ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံကိးဒဲးနီၤ. ဒီပုၢ်ဒီဝဲၢ်သ့ၣ်တဖၣ်လၢယအိၣ်ဒၣ်မုၢ်နၤယီၤလီၤလံနီၤ. အိၣ်ဆူၣ်အိၣ်ချ့ သူၣ်ဖှံသးညီနီၤ. မ်တၢ်ထံၣ်တၢ်တီကစၢ်ယွၤကဆိၣ်ဂ့ၤသုခဲလၢာ်နီၤ. လၢယအိၣ်ဒၣ်ဖးဖီမုၢ်တကွၢ်မုၢ်လံနီၤ, တနံၤညါဒုး 11 သီ 2 လါ 2026 မ့ၢ်နီၤ. အီဆူလီၤစးအံၤကိးဂၤဒဲး ဖျၢၣ်ဖိစီၤဖိန့ၣ်, အီဆူၣ်အီချ့ အဲၣ်ကွံလိာ်သးအီဃုအီခီ, အီမီသးဖှံကိးဂၤဒဲးစးအံၤန့ၣ် ဒီပုၢ်ဒီဝဲၢ်, တနီၤနီၤသုကမံလံနီၤ, တနီၤနီၤဒုးသုကလီၤသးမး, တနီၤနီၤသုကအိၣ်ဘှံးအိၣ်သါနီၤ. ခရံာ်စိကဟဲလၢ်လီၤန့ၢ်သုတစဲးဖိတချုးလၢ မုၢ်နၤယီၤမံဒံးဘၣ်ဆၢကတီၢ်မ့ၢ်နီၤ. တၢ်ကစီၣ်အဲၣ်ဒိးဟဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်တနီၤ အဝဲဒၣ် တၢ်ကစီၣ်ခါဒုး ဘၣ်တဲဟူတဲသါဒီပုၢ်ဒီဝဲၢ်သ့ၣ်တဖၣ် သုကပဲာ်ထံနီၤဖးအီၤလၢ အဂ့ၤကတၢၢ်ယၤနီၤ. ယ internet လၢမၤမၤယၤ အဝဲဒၣ်တၢ်ကစီၣ်လၢယအဲၣ်ဒိးတဲပၠးသု ဒီပုၢ်ဒီဝဲၢ်သ့ၣ်တဖၣ်ဒီးသု ကနၣ်ကွၢ်သုနီၤ. မ့ၢ်တၢ်ကစီၣ်တခါလၢ လီၤဘၣ်တဲယဲၢ်နီၤ. ဖဲမဟါကတနံၤနီၤ အသီ 10 2 လါ 2026 န့ၣ် ပသ့ၣ်ညါဘၣ်လၢအဝဲဒၣ် သုးခိၣ်ဒးဘီနီၤ လၢ KNLA လၢသုးခိၣ်ဒးဘီအပှၤန့ၣ် ဟဲနုာ်လီၤဖီၣ်ဝဲဒၣ် Harry သုးခိၣ် Harry တဘျီခါ ကဲ KTLA သုးရ့ၣ်ခိၣ် လၢခံဒီးက့ၤမၤသကိးဒီး DKBA သုသ့ၣ်ညါလီၤနီၤ သုးခိၣ် Harry သုကျၢမ့ၢ်ဧါနီၤ. အဃိန့ၣ် ယကပျးန့ၢ်သုဂီၤတကဲး, ဘၣ်သ့ၣ်သ့ၣ်သုတိၢ်နီၣ်တန့ၢ်ဘၣ်ဒီး တနီၤသုကသ့ၣ်ညါ တနီၤသုကသ့ၣ်ညါဘၣ်ဃီဒံး. သုးခိၣ် Harry Facebook န့ၣ် ဘၣ်တနီၣ်လဲၣ်, အဝဲန့ၣ် Facebook တၢ်က ယကပျးသုတၢ်ဂီၤတကဲးဖိနီၤ. သုးခိၣ် Harry ဝဲသုသ့ၣ်ညါမ့ၢ်ဧါ, သုးခိၣ် Harry သုကျၢမ့ၢ်ဧါ. သုးခိၣ် Harry ဝဲအံၤန့ၣ် အဝဲဟးထီၣ်လၢ DKBA တၢ်ကရၢကရိမ့ၢ်ဧါ, ပာ်တၢ်ထုးထီၣ်ကွံာ်အီၤ, ဒီးတဘျီခါ ဖဲ အဝဲတဲလီၤတၢ်လၢဒးဘီအဂ့ၢ်အကျိၤမ့ၢ်ဧါနီၤ, တဲဝဲဒၣ်လၢမ့ၢ်တိလိာ်သး မ့ၢ်ထံၣ်လိာ်သးဒ်လဲၣ်ဒ်လဲၣ်ဘၣ်ယၤ, တၢ်ကတိၤန့ၣ် ဆူးစဲးဖိ ဘၣ်ဆၣ်သနာ်က့တမံၤတမံၤ ယအဲၣ်ဒိးတဲ ပပှၤကညီဖိဒ်သိးသိးလီၤနီၤ, တဲဝံၤဒီးဝံၤမး ယအဲၣ်ဒိးတဲမးနီၤ, ဘၣ်ဆၣ်ခဲခဲအံၤန့ၣ် ပသ့ၣ်ညါဘၣ်လၢမဟါကတနံၤန့ၣ် ဒးဘီဟဲဖီၣ်ဝဲဒၣ် Harry, သုးခိၣ်ဒးဘီပှၤ ဟဲဖီၣ်ဝဲဒၣ် Harry လၢအိၣ်ဖး လၢ ယိၤကီၢ် လၢဖိဖးအိၣ်ဖးဖဲန့ၣ်မးနီၤ, အဝဲ Harry ဒုးအိၣ်ဝဲဒၣ်လၢယိၤကီၢ်အဃိန့ၣ်, အဃိန့ၣ် အဝဲဒၣ်ခဲခဲန့ၣ် ဒးဘီက့ၤကိးဝဲဒၣ် Harry လၢအတၢ်လီၢ်န့ၣ် ဒီးအကိာ်ဖိခံဂၤ, မ့မ့ၢ်လၢ Harry အမါန့ၣ် အဝဲဒၣ်ပှၤပျၢ်က့ၤအီၤ, ပှၤတက့ၤကိးဘၣ်, အဝဲက့ၤကိးလၢ Harry, သုးခိၣ် Harry ဒီးအတကိးဖိခံဂၤ, ဒးဘီမၤဒၢၣ် ပှၤတဲ ဘၣ်ဒိဖးဆါညါ အဃိန့ၣ် ယအဲၣ်ဒိးတဲကျၢၤထံဖိကီၢ်ဖိကမျၢၢ်သ့ၣ်တဖၣ်, Harry အီၤဒုးအိၣ်လၢယိၤကီၢ်တပၤလံမးနီၤ, အဝဲဖီၣ်ဝဲဒံးမးနီၤ, နီၢ်ကီၢ်န့ၣ် တဘၣ်တၢ်သိၣ်တၢ်သီလီၤ ယအဲၣ်ဒိးတဲမ့ၢ်ဧါနီၤ, မ့ၢ်အိၣ်လၢ ကညီကီၢ်ဒ်သိးသိးဒီး လူၤဖီၣ်လိာ်သးဒီး တၢ်ခွဲးတၢ်ယာ်ဒီး ပကတဲတမံၤမးနီၤ, Harry အိၣ်လၢယိၤကီၢ်ပူၤလံဒီးမ့ၢ်ဧါ နဟဲဖီၣ် နက့ၤကိးဒၣ်လၢကညီကီၢ် တဘၣ်ဘၣ်မး ယအဲၣ်ဒိးတဲမး ဝဲဒးဘီတၢ်ဖံးတၢ်မၤန့ၣ်, ယအဲၣ်ဒိးတဲဟူ သုးခိၣ်ဒးဘီ ပှၤကညီဖိတဲဒဲလီၤနီၤ, တဲလိာ်သးဒုးတဘျီတခီၣ်ဒုး လၢတၢ်တူၢ်ဘၣ်ဖီခိၣ်ဒုး ဆၢဆါဘျါဘျါကအိၣ်လီၤ, ဘၣ်ဆၣ်နာ်က့ လၢ စုတလၢခီၣ်တလၢပတီၢ်ဒုး တလိၣ်မးဘၣ် ယအဲၣ်ဒိးတဲမးနီၤ, အဝဲန့ၣ် မ့ၢ်ကဲထီၣ်သးလၢစုတလၢခီၣ်တလၢပတီၢ်လီၤဒုးန့ၣ် ပှၤကညီဖိဒုးခါဆူညါတကွၢ်လိာ်သးမဲာ်ဒုးတမုာ်ဘၣ်, အဝဲန့ၣ် ယအဲၣ်ဒိးတဲထဲန့ၣ်လီၤ, အဝဲန့ၣ် ပတဆၢမုၢ်လၢ်လၢန ကမၤတလၢစု မၤတလၢခီၣ်စုဘၣ်နီၤ, မၤဒၢၣ်မၤဆါဒုး တၢ်ခါန့ၣ်ဒုး ဖဲသူၣ်ဒိၣ်သးဖျိးဆၢကတီၢ်တဂၤတဂၤလၢတဲလိာ်သးအဖီခိၣ်ဒီး ပနၢ်ပၢၢ်သ့, မ့ၢ်လၢမၤဝံၤမၤတ့ၢ်ဂ့ၤ မၤတလၢစုတလၢခီၣ်ဒီး မၤဒ်တဂ့ၤဧါ ယအဲၣ်ဒိးတဲမ့ၢ်ဧါ ပှၤကညီဖိကဒဲဒဲလီၤ, ကွၢ်သိၣ်ကွၢ်သီလိာ်သးဒီး တၢ်ကမၣ်မ့ၢ်အိၣ်ဒ်လဲၣ်ဒီး မ့ၢ်ကြၢးဟ့ၣ်ဒီးဟ့ၣ်မး ယအဲၣ်ဒိးတဲမးနီၤ, ပတဆၢနၢ်ဟူလၢနမၤဝံၤမၤတဲာ်ဒီး မၤလီၤမၢ်ဝံၤသုးခိၣ် Harry ဘၣ်ယါနီၤ တၢ်တကိးခံဂၤန့ၣ် မ့ၢ်ဒၣ်ဟီ တဘျီခါဒီး Harry တဲဘၣ်နၤဒီးအိၣ်ဒၣ်ဟီ ဆၢဆါဘျါဘျါ ပနၢ်ဟူဒၣ်ဟီ လၢတၢ်တူၢ်ဘၣ်ဖီခိၣ်ဒၣ်ဝဲမးနီၤ, Harry နာ်က့န့ၣ် အဲၣ်ဘၣ်သုးခိၣ်ဒးဘီဖးဒိၣ်ညါလၢ လ့က့ၢ်ကီးတၢ်ဒုးမဲာ်အိးထီၣ်သီသီန့ၣ် အကစၢ်န့ၣ်တဲဘၣ်တၢ်တယာ်အိၣ်က့ၤ, ကျိဝၢ်တၢ်စုကဝဲၤ တၢ်ပီးတၢ်လီကါသ့ၣ်တဖၣ်လၢမၤန့ၢ်ဒုၣ်ဒါတၢ်မ့ၢ်ဂ့ၤသ့ၣ်တဖၣ်န့ၣ် အဝဲဟ့ၣ်လီၤတၢ်ဘီခဲလၢာ်လီၤ. အဝဲတသူဘၣ်, အဝဲပာ်လုၢ်ပာ်ပှ့ၤတၢ်ဘီ အဝဲအဲၣ်ဘၣ်သုးခိၣ်တၢ်ဘီ, ပာ်ဝဲလၢအခိၣ်အနၢ်လၢအကၠီ, လၢတံၤသကိးလၢအဂ့ၤတဂၤစ့ၢ်ကီးလီၤ. ပာ်လုၢ်ပာ်ပှ့ၤဝဲ, ဟဲရ့န့ၢ်ကျိန့ၢ်ဝၣ်န့ၢ်တၢ်မနုၤလဲၣ် အါလီၤတၢ်ဘီခဲလၢာ်လီၤ. အတဟံးနီတမံၤဘၣ်. ဒုးတကိးလဲၤတကိးလီၤ. ဘၣ်ဆၣ်လၢခံကတၢၢ်တဘျီလီၤဒီး အတၢ်ဂ့ၢ်အီၤကဲထီၣ်ဒ်လဲၣ်အီၤဒီး ယတနၢ်ပၢၢ်ဘၣ်မ့ၢ်နီၤ. ဟဲရ့တဲလီၤလၢ live ဖီခိၣ်အိၣ်လီၤ. လၢတၢ်သးတမုာ်တၢ်ဘီ အဝဲအဖီခိၣ်န့ၣ် တဲလီၤတၢ်အိၣ်. ဘၣ်ဆၣ်သနာ်က့ အဝဲနီၢ်ကစၢ်န့ၣ်တဲလီၤဝံၤလီၤဒ်န့ၣ် အတပလီၢ်သးယွၤမ့ၢ်ဧါနီၤ. အအိၣ်ဒၣ်လၢယိၤကီၢ်တပၤဒီး တပာ်သူၣ်ပာ်သးဘၣ်ဒီး တၢ်ဘီဒ်န့ၣ် တုၤလၢနၢ်ဟူဘၣ်ဟဲရ့တဲအီၤဒ်န့ၣ်လီၤဒ်န့ၣ် အတၢ်သူၣ်တမံသးတမုာ်ဘၣ် တၢ်သးက့ၣ်သ့ၣ်တဖၣ်အိၣ်ပၢထီၣ်လၢအသးပူၤမ့ၢ်နီၤ. အဃိန့ၣ်ဒီးဖဲမဟါကတနံၤအသီ 10 လါထီၣ်ခံသီ ခံလါနီၤ 2026 န့ၣ် အဝဲဒၣ် မ့ၢ်ဂီၤခီဟါခီတၢ်ဆၢကတီၢ်ဒ်တသံကွၢ်ဘၣ်မ့ၢ်နီၤ. အဝဲဒိးန့ၢ်ဘၣ်တၢ်ကစီၣ်လၢ တၢ်ဘီအပှၤန့ၣ် ဟဲလီၤဖီၣ်ဝဲဒၣ်ဟဲရ့လၢ အိၣ်ဖးလၢဖိဖး အိၣ်ဖးလၢဖဲန့ၣ် ယကနၣ်လီၤတံၢ်အီၤမ့ၢ် က့ၤကိးဝဲဒၣ်ဒီးအပျဲၢ်န့ၣ်ခံဂၤ ဟဲရ့ဒီးအပျဲၢ်တဂၤမ့ၢ် ခီပညီခံဂၤန့ၣ် မ့မ့ၢ်လၢအမါဒီးပျၢ်ကွံာ်ဝဲဒၣ် အဃိန့ၣ်ဒီး ခဲခဲဒီး ဟဲရ့ဒီးအိၣ်လၢတၢ်ဘီကၠူန့ၣ် တၢ်ဘီမၤဒၢၣ် ပှၤတဲဘၣ်ဒိဘၣ်ထံးနးရၣ် အဃိန့ၣ်မၤဒၢၣ်မၤဆါဒီး ပတတဲဘၣ် ဖဲတၢ်သူၣ်ဒိၣ်သးဖျိးဆၢကတီၢ်ဒီး ကမၤဒၢၣ်ဒၣ်ဝဲ ဘၣ်ဆၣ်သနာ်က့ ယအဲၣ်ဒိးတဲလၢ စုတလၢခီၣ်တလၢလၢတၢ်မၤသံပတီၢ်ဒုဒီး မၤရံၤဝံၤဧါ ယအဲၣ်ဒိးတဲမၤပှၤကညီဖိကဒဲဒဲလီၤမ့ၢ်ဧါနီၤ. တဘျီခါဒီး သုဒုးတကိးတၢ်လဲၤတကိးတၢ်ဒီး ပကတဲလၢလၢ တၢ်တိစၢၤမၤစၢၤဖီခိၣ်ဒီး မၤစၢၤဘၣ်လိာ်သး ဟဲရ့နာ်က့န့ၣ် တၢ်ဂ့ၤတၢ်ဝါ တၢ်ဘျုးတၢ်ဖှိၣ်လၢတၢ်ဘီဖီခိၣ်အိၣ်ဒီဒူၣ်ယဲလီၤတမ့ၢ်ဧါနီၤ. အဃိန့ၣ် အဲၣ်ဒိးတဲလၢတၢ်ဘီနာ်က့ ပဲာ်ထံနီၤဖးတၢ်လၢအဂ့ၤကတၢၢ်ယဲနီၤ ကဲခိၣ်ကဲနၢ်ဖးဒိၣ်တဂၤလံဒီးမ့ၢ်ဧါ. အဝဲန့ၣ်ဟီဒုး ဒိးန့ၢ်ဘၣ်တၢ်ကစီၣ်ဒ်န့ၣ်ဒီး မၤသးဘၣ်ပသးတမုာ်ယဲဘၣ်မ့ၢ်ဧါနီၤ. ဟဲရ့ဒီးအိၣ်လၢယိၤကီၢ်ကီၢ်ကၠီၣ်တဲၣ်တပၤလံဘၣ်မ့ၢ်ဧါနီၤ. တမ့ၢ်အိၣ်လၢကညီကီၢ်ကီၢ်သူလ့ၤတပၤဒီး အဝဲသုဟဲဖီၣ်ဒ်န့ၣ် ကမၤကဘၣ်တၢ်သိၣ်တၢ်သီဖးဒိၣ်ညါအံၤ ယအဲၣ်ဒိးတဲမ့ၢ်နီၤ. အဃိန့ၣ်တမ့ၢ်လၢ အဝဲဘၣ်တၢ်သိၣ်တၢ်သီလၢက့ဘၣ် နမၤအိၣ်လၢကီၢ်ပယီၤဒီး နအိၣ်ယိၤကီၢ်နလဲၤဖီၣ် နအိၣ်လၢယိၤကီၢ်ဒီး နအိၣ်လၢကီၢ်ပယီၤ လၢကညီကီၢ်တပၤန့ၣ် ဖီၣ်လၢယိၤကီၢ် နမၤလီၤသးကဲန့ၣ် ဘၣ်ဝဲလၢမ့ၢ်ဧါနီၤ. မ့ၢ်လၢဒုၣ်ဒါဒုဒီး ပကတဲတမံၤမ့ၢ်ဧါနီၤ. ပှၤကညီဖိကဒဲဒဲဒီး အဝဲဒၣ်တကြၢးမၤသးယဲန့ၣ်ဘၣ် ယအဲၣ်ဒိးတဲမ့ၢ်နီၤ. အဃိန့ၣ် အဲၣ်ဒိးတဲတၢ်ဘီမ့ၢ်သ့မ့ၢ်ဘၣ်ဒီး ပျၢ်ကွံာ်အီၤယါနီၤ. သိၣ်သီဒီး တဲနၢ်ပၢၢ်လိာ်သး ကညီဖိကဒဲဒဲဆိကမိၣ်ဒုဒီး ကဘီဂ့ၤသးဘီဘၣ်သးသ့လီၤဒီးခါဆူညါမ့ၢ်ဧါနီၤ. တဂၤတဂၤဒီး မ့ၢ်တဲကမၣ်လိာ်သးဒီး ဝံသးစူၤလိာ်သးကဲကဲယါ ယအဲၣ်ဒိးတဲမ့ၢ်ဧါနီၤ. ပနၢ်ဟူဘၣ်တၢ်ဒ်ဒုး ဘၣ်ပသးတမုာ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်အဲၣ်ဒိးတဲဒ်န့ၣ်လီၤမ့ၢ်နီၤ. တနံၤညါစ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်န့ၣ်ဒီး သုကထံၣ်ဘၣ်မ့ၢ်ဧါနီၤ အဝဲဖုသုးခိၣ်ကျၢၢ်နဒါမ့ၢ်ဧါနီၤ အဝဲဒၣ်ဖုကီၢ်ခိၣ်နီၤ ကီၢ်သူလ့ၤကီၢ်ခိၣ်လံမ့ၢ်နီၤ အဝဲ လဲၤဝဲဒၣ်ဒီးဖိလံၤသုးမုၢ်သံၣ်ဘိသ့ၣ် KTLA သ့ၣ်တဖၣ်နီၤ လၢထံဖိကီၢ်ဖိကမျၢၢ် ကံၣ်မုၢ်ဟးဖျိးသ့ၣ်တဖၣ်လၢ ပှၢ်လၢ်ကျါမ့ၢ်ဧါနီၤ ဒီးလဲၤဟံးမၤဘူၣ်ဝဲဒၣ်ဟုဘ့ၣ်ဟုသးလဲၤ ကွၢ်ထွဲမၤစၢၤဆီၣ်ထွဲဝဲဒၣ်မ့ၢ်နီၤ ဒီးတၢ်အီၣ်တၢ်အီမးမးဖိသ့ၣ်တဖၣ် ပထံၣ်ဘၣ်ဂ့ၤမးနီၤ တၢ်ဂီၤမူ video clip ဖိသ့ၣ်တဖၣ်အိၣ်ဒီဒူၣ်လီၤနီၤ ယကပာ်လီၤနံၣ်က့ၤသုခဲကမ့ၢ်နီၤ အဝဲဒၣ် ဖဲမ့ၢ်ကသုးခိၣ်လါဖိဆၢနံၤက့ၤအတုၤဃီၤဒီဒူၣ်ညါ မ့ၢ်ကန့ၣ် ဖဲမုၢ်ဘၣ်လီၤ ဝဲသုးခိၣ်ကျၢၢ်ဆၢဃီၤနံၤန့ၣ် တုၤ တစဲးတမှဲၤလီၤညါတၢ်ဂီၤနီၤ အဝဲန့ၣ် ခဲအံၤစံးဘျုးဘၣ်သုးခိၣ်လါဖိဆၢအါထီၣ်န့ၣ် video clip ဖိသ့ၣ်တဖၣ်အဃိန့ၣ်ဒီး ယကပာ်လီၤ ယကဖိးလီၤနံၣ်က့ၤသု ကွၢ်ကီသကိးဒ်န့ၣ်မ့ၢ်နီၤ အဃိန့ၣ် လီၤသးကညီၤဒိၣ်မးပပှၤကလုာ်နီၤ ခဲအံၤလိၣ်ဘၣ်တၢ်အီၣ်တၢ်အီဒီဒူၣ်နီၤ အဝဲဒၣ်ဘၣ်မနုၤဃိလဲၣ် တၢ်ဘံဘူ အဝဲပ့ၤပိာ်ဆၢကတီၢ်လီၤမ့ၢ်နီၤ အခဲန့ၣ် ကဘီယူၤန့ၣ် ဟဲစၢ်တၢ်ဒံး ဖုသုးခိၣ်ကျၢၢ်က့ၤပီတလၢန့ၣ် ကဘီယူၤန့ၣ် ဟဲစၢ်တၢ်လံ ကဘီယူၤဟဲစၢ်တၢ် ယကပာ်လီၤနံၣ်သုဒီးတၢ်ဂီၤခဲကဒီး တၢ်ဂီၤမူ video clip မ့ၢ်နီၤ ကဘီယူၤဟဲစၢ်ကွၢ်တၢ်လၢမူခိၣ်န့ၣ် ကတၢၢ်လီၤတမ့ၢ်ပိၢ်အခါဖဲလဲၣ် ပတဲတဘၣ်ဘၣ်မ့ၢ်နီၤ အဃိန့ၣ် ပပှၤကလုာ်န့ၣ် တပူၤဖျဲးလၢကုၢ်လီၢ် လၢတၢ်ဆီၣ်တံၢ်မၤနၢၤအဝဲအပူၤဒံးဘၣ်မ့ၢ်နီၤ ပသ့ၣ်နီၣ်ဝဲသ့ၣ်တၢ်ထုကဖၣ်စ့ၢ်ကီး ယအဲၣ်ဒိးတဲမ့ၢ်နီၤ အဃိန့ၣ် ခိၣ်နၢ်လၢအဂ့ၤ ခိၣ်နၢ်လၢအဲၣ်ပှၤကလုာ်န့ၣ် လဲၤပာ်ဖျါသးလၢထံဖိကီၢ်ဖိကမျၢၢ်မဲာ်ညါ လၢတိစၢၤမၤစၢၤဖဲတၢ်သ့အိၣ်ဒီးအီၤ ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢ ထံဂၤကီၢ်ဂၤမ့ၢ်ဂ့ၤ ထံဆၢကီၢ်ဆၢလၢသုမၤစၢၤ သုပှၤကလုာ်လၢဘၣ်ဃ့ၢ်မှံဟးဖျိးစ့ၢ်ကီး တဘျီညါအံၤလၢ တၢ်ဒုးတၢ်ယၤလၢအူကြ့ၢ်ခံကပၤမ့ၢ်ဂ့ၤန့ၣ် အဝဲန့ၣ်ပစံးဘျုးသုဒိၣ်မးစ့ၢ်ကီးနီၤ ကစၢ်ကဆိၣ်ဂ့ၤသု အဃိန့ၣ်ဒီး အဝဲ တၢ်ဂီၤမူ video clip လၢယဒိးန့ၢ်ဘၣ်သီသ့ၣ်တဖၣ် ယကပာ်လီၤအါထီၣ်န့ၢ်က့ၤသုလၢ အဝဲ YouTube အ Facebook ခဲကမ့ၢ်နီၤ သုကွၢ်ကီတကိးနီၤ အဝဲန့ၣ် ဖုသုးခိၣ်ကျၢၢ်နဒါလဲၤဝဲဒၣ်လၢကစၢ် လဲၤဟ့ၣ်ဂံၢ်ဘါထံဖိကီၢ်ဖိကမျၢၢ်နီၤ လီၤလီၤဆီဆီ ယအဲၣ်ဒိးတဲအါထီၣ်တစဲးဖိထီဘိယတဲလီၤမ့ၢ်ဧါနီၤ အဝဲယပှၤကလုာ်ကညီဖိသ့ၣ်တဖၣ်အိၣ်လၢ ကီၢ်သူလ့ၤပူၤသ့ၣ်တဖၣ်အံၤနီၤ အဝဲဒၣ်ဘၣ်ဃးလၢသုဟံၣ်ခိၣ်လၢထးဝါနီၤ ပာ်သူၣ်ပာ်သးယတဲထီဘိလီၤ ယဆဲးကွၢ်ခဲခဲအံၤန့ၣ် အဝဲတၢ်ဟးဂူာ်ဟးဂီၤလၢ သဝီယသးလၢ ထံသၢလဲၤသဝီန့ၣ် ယဆဲးကွၢ်ယသးလၢထံသၢလဲၤသဝီန့ၣ် အကဲဝဲဒၣ်လၢ အဝဲ ဟံၣ်ခိၣ်လၢလီၤပှီၢ် ဟံၣ်လၢဘၣ်တၢ်ခးလီၤသ့ၣ်တဖၣ်န့ၣ် ဟံၣ်ခိၣ်န့ၣ်ထးဝါလဲၤလဲၤလီၤ. သီခါဖၠါတဖျၢၣ်နာ်က့န့ၣ် အခိၣ်ဒုးန့ၣ်ထးဝါလဲၤလဲၤလီၤ. အဃိန့ၣ် ယအဲၣ်ဒိးဃ့ဝံသးစူၤ ယပှၤကလုာ်ညီဖိသ့ၣ်တဖၣ်န့ၣ် သုအိၣ်လၢ ကီၢ်သူလ့ၤပူၤန့ၣ် ခဲခဲန့ၣ် တၢ်အိၣ်သးတဂ့ၤဘၣ်နီၤ ကဘီယူၤမ့ၢ်ကဟဲအဂီၢ်န့ၣ် သုသ့ၣ်ညါလီၤ တၢ်ဒုးတၢ်ယၤမ့ၢ်ကဟဲမ့ၢ် ကဘီယူၤမ့ၢ်ဟဲန့ၣ် သုတဘၣ်အိၣ်လၢအဝဲဒၣ်ဟံၣ်ခိၣ်ထးဝါသ့ၣ်တဖၣ် အခီၣ်ထံးဘၣ်, အကပူၤကပၤဘၣ်, အိၣ်ဘၢၣ်စၢၤမ့ၢ်ယံၤ, အိၣ်မ့ၢ်ယံၤအီၤ ယအဲၣ်ဒိးတဲသု သုတဘၣ်လိၣ်အိၣ်ဘၣ်. ဘၣ်မနုၤအဃိလဲၣ် ယပာ်သူၣ်ပာ်သးလီၤ တၢ်လၢဟံၣ်ခိၣ်ထးဝါန့ၣ် သိးပျါဒၣ်နီၤ အဝဲဒၣ်သိးပျါဝါန့ၣ် ပယီၤကိးဝဲန့ၣ် ကဘီယူၤန့ၣ် ယူၤလၢမူဖီခိၣ်ဒၣ် လၢအဝဲဒၣ်မူဖီခိၣ်လၢမူကပိာ်လိၤမ့ၢ်ဧါ. အဃိန့ၣ် အဝဲဒၣ်ကဘီယူၤန့ၣ် ယူၤတုၤဝဲန့ၣ် ကွၢ်လီၤလၢဟီၣ်ခိၣ်လိၤန့ၣ် အခီပညီန့ၣ် အဝဲထံၣ်လီၤဒၣ် အံၤရၣ် ဆၢလံာ်လဲၤလိာ် ယတဲလၢတၢ်ကစီၣ်လံယဲၢ် message ဟဲလဲၤလိာ်ဒီး ယနၢ်ဟူလံ အဃိန့ၣ် ယအဲၣ်ဒိးတဲလၢ ဟံၣ်ခိၣ်ထးဝါန့ၣ် ကဘီယူၤအိၣ်တၢ်ဖီခိၣ်လီၤန့ၣ် အဝဲ ခးလီၤတၢ်န့ၣ်နီၤ အဝဲကွၢ်လီၤကၠိဝဲဒၣ်ဟံၣ် ပကတဲလၢထးဝါန့ၣ် ဆဲးကပြၢဘၣ်ဝဲသ့ၣ်လီၤ ခးလီၤလီၤ. ဘၣ်သဝီဖိဟံၣ်ဧါတခဲဘၣ်, ဘၣ်တၢ်အိၣ်ဖှိၣ်တရီးတခဲဘၣ်, ဘၣ်သီခါဖၠါတခဲဘၣ်နီၤ, ဘၣ်ရူဘၣ်တ့ဧါတဆိကမိၣ်ဘၣ်, ဘၣ်တၢ်ဆါဟံၣ်ဧါတဆိကမိၣ်ဘၣ် ဘၣ်မနုၤဃိလဲၣ် မ့ၢ်ကွၢ်လီၤဝဲဒၣ်ဟီၣ်ခိၣ်လိၤမ့ၢ်ဖျါတၢ်ကပြုၢ်ကပြီၤ ဟံၣ်ခိၣ်ဒိးမ့ၢ်ဖျါလၢထးဝါန့ၣ် ခးလီၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲကျၢၤဟ့ၣ်ပလီၢ်ယပှၤကလုာ်ညီဖိသ့ၣ်တဖၣ်န့ၣ် သုတဘၣ်အိၣ်လၢ အဝဲဟံၣ်ခိၣ်ထးဝါသ့ၣ်တဖၣ် အခီၣ်ထံးတဂ့ၤ, အပူၤတဂ့ၤ, အကပူၤကပၤဒၣ်လဲာ်န့ၣ် အိၣ်တဂ့ၤ. ဘၣ်မနုၤ အဝဲသ့ၣ်တၢးလီၤမ့ၣ်ပိၢ်ခဲတဖျၢၣ်ဖျၢၣ်န့ၣ် ဒိၣ်ရၣ်, အဝဲသ့ၣ်သူမ့ၣ်ပိၢ်တကျါန့ၣ် တဖျၢၣ်ဖျၢၣ်န့ၣ် နဲၣ်တၢ်ကံၤဘိယဆိကမိၣ်န့ၣ် နကွၢ်လၢက့ခီဖျိန့ၣ် ဝ့ၢ် သ့ၣ်ထူဝါထူလၢဒိၣ်ဒိၣ်မုၢ်မုၢ် ဘၣ်ဒံးဘၣ်ဒါ နဆိကမိၣ် ဘျ့ၣ်ကၠီ, နကွၢ်ကါသ့ၣ်တဖၣ်န့ၣ် ထူဖျိထူဖျါက့ၤယီၤ နအိၣ်ကါပူၤသ့ၣ်ကဘၢဝဲလဲၣ် အဒိမ့ၢ်လီၤတဲာ်လၢကါကပူၤကါကပၤန့ၣ် အက့ဖျိ ကါထူဖျိနအိၣ်ကါပူၤန့ၣ် နကပာ်ယၤလၢာ်လီၤ. နကွၢ်န့ၣ် ဟံၣ်သ့ၣ်တဖၣ်န့ၣ်ဒၣ် လီၤပှီၢ်အဃိန့ၣ် ပာ်သူၣ်ပာ်သးထီဘိ ယအဲၣ်ဒိးတဲသုနီၤ ဟံၣ်ခိၣ်ထးဝါန့ၣ် မ့ၢ်သ့မ့ၢ်ဘၣ်န့ၣ် သုမၤဘၢအီၤမ့ၢ်သ့ သုဖူသူထီၣ်က့ၤ, လဲၤပှ့ၤန့ၢ်ဝဲဒၣ် ကသံၣ်ထံလၢအသူန့ၣ် မ့ၢ်ဒၣ်သ့ဘီစံယၤ ဖူသူထီၣ်က့ၤန့ၣ် အဂ့ၤကတၢၢ်လီၤ. ဖူသူမ့ၢ်တသ့န့ၣ် ပှ့ၤစ့မ့ၢ်အိၣ်မးတနီၤနီၤန့ၣ် ယအဲၣ်ဒိးတဲလၢ ဆၢကတီၢ်လၢတစံၣ်တၢ်ဒုးဘၣ်သ့ၣ်တဖၣ်န့ၣ်မးနီၤ ဟံၣ်ခိၣ်ဒုးလၢထးဝါမ့ၢ်အိၣ်သ့ၣ်တဖၣ်န့ၣ်လၢ သဝီလၢဘူးဒီးတၢ်ဒုးတၢ်ယၤလီၢ်န့ၣ် သုဒုးဘၢက့ၤ ဝဲဒၣ်တလးပၢ်ယိၤကီးယဲလဲၣ် ပှၤအိၣ်ဘၢမိၢ်ကး သူသူရၢန့ၣ် လၢသုဟံၣ်ခိၣ်န့ၣ် လဲၤဒါဘၢက့ၤမး ယအဲၣ်ဒိးတဲနီၤ ကၢတံၢ်အီၤဃ့ဃ့န့ၣ်န့ၣ်လီၤ. ဘၣ်မနုၤအဃိလဲၣ် ဟံၣ်ခိၣ်ထးဝါန့ၣ် အဝဲ ဆဲးကပြုၢ်ဘၣ်ကဘီယူၤ ကစၢ်ပှၤနီၢ်ကဘီကစၢ်န့ၣ် ခးလီၤဝဲလီၤ. မ့ၢ်ပှၤအိၣ်ဟံၣ်တအိၣ်ဟံၣ်ဧါ မ့ၢ်ကၠီၤသူကၠီၤဝါ မ့ၢ်ဒုၣ်ဒါတမ့ၢ်ဧါ ကမျၢၢ်တခဲဘၣ်. တၢ်လၢဒုၣ်ဒါပယီၤကျါန့ၣ် အဝဲ မၤနၢၤအီၣ်ဃီၣ်ဝဲဒၣ် ထံဖိကီၢ်ဖိကမျၢၢ်လၢအကီၢ်ပယီၤတဘ့ၣ်ပူၤန့ၣ်ဒ်န့ၣ်လီၤ. အတခဲဒၣ်ဘၣ်. အဃိန့ၣ် အသးတလီၤ ပှၤကူပှၤကညီလၢ အတၢ်သးကညီၤတအိၣ်ဘၣ်မးနီၤ. No mercy လီၤပှၤကျါနီၤ. အဃိန့ၣ် မ့ၢ်မၤသံဘၣ်တၢ်န့ၣ် အသးမုာ်လီၤ ဒ်န့ၣ်မးနီၤ. အဃိန့ၣ် ပလီၢ်သုသး ထီဘိယတဲလီၤနီၤ. တၢ်ဒုးတၢ်ယၤမ့ၢ်ကဲထီၣ်န့ၣ် သီခါဖၠါမ့ၢ်ဂ့ၤ, ဟံၣ်မ့ၢ်ဂ့ၤ တရီးမ့ၢ်ဂ့ၤ တၢ်အိၣ်ဖှိၣ် ပကတဲလဲၣ်ဝဲ တဖျၢၣ်ဂ့ၤဖျၢၣ်ဂ့ၤဝဲ တၢ်ရူတ့သ့ၣ်တဖၣ်န့ၣ် ခိၣ်ဒိးမ့ၢ်အိၣ်လၢထးဝါန့ၣ် သုတဘၣ်အိၣ်အပူၤတဂ့ၤ, အိၣ်အခီၣ်ထံးတဂ့ၤ, အိၣ်မ့ၢ်ယံၤန့ၣ်ဝံၤလီၤ ဝ့ၢ်ဝ့ၢ်စီၤ ပယီၤဖိတဲနီၤ ကံၣ်မ့ၢ်ယံၤန့ၣ်ဝံၤလီၤ. အဃိန့ၣ် မ့မ့ၢ်လၢ ဟံၣ်ခိၣ်ဒ်သိးလၢလၢ်သ့ၣ်တဖၣ်မ့ၢ်ဂ့ၤ ပကတဲလၢ တၢ်ဂုၤတၢ်ဂၤန့ၣ် အမ့ၢ်တဆဲးကပြုၢ်ဘၣ်န့ၣ်မးသး အဝဲ safety ဂ့ၤဒိၣ်ကဲးမး ယဲတဲမး တၢ်ဟဲတၢ်ဘၣ်ယိၣ်ကၠါကဲးဖိ, မ့မ့ၢ်ဟံၣ်ခိၣ်ထးဝါလၢ သိးပျါသ့ၣ်တဖၣ်ဒီး ကဲထီၣ်တၢ်အဲၣ်ဘၣ်နီၤ ကျိးဘၣ်, အဝဲန့ၣ် သုအိၣ်လၢအခီၣ်ထံးအါအါတဂ့ၤနီၤ အဝဲန့ၣ် တၢ်ဘၣ်ယိၣ်အိၣ်မးနီၤ. ဒီပုၢ်ဒီဝဲၢ်သ့ၣ်တဖၣ်နီၤ အဝဲန့ၣ် ဖဲမ့ၢ်ကတၢ်ကစီၣ်လၢယက့ၤတဲကဒါသဝီလၢသုးခိၣ်ဟဲရံၤဒုး ခဲခဲန့ၣ် အဝဲဒၣ်ဒးဘီဟဲဖီၣ်ဝဲဒၣ်မး, ဒးဘီနီၢ်ကစၢ်ဒုး ပၢ်တပၢ်ယကသ့ၣ်ညါဘၣ်တဲ ဒးဘီဟဲဖီၣ်ဝဲ လၢဖိဖးအိၣ်ဖးဖဲန့ၣ် ပှၤက့ၤကိးလၢမဟါကလံ, ဒးဘီမၤဒၢၣ်ဘၣ်တဲဘၣ်ဒိနးတၢ် မ့ၢ်ဒၣ်တဘျီဃီ အဝဲတဲဒးဘီတဆၢဆါဘျီဘျီန့ၣ် မ့ၢ်ဒၣ်ဘၣ်ဆၣ်နာ်က့ ယအဲၣ်ဒိးတဲလၢပှၤကညီတဂၤတဂၤဒီး ဘၣ်ဝံသးစူၤလိာ်သး မ့ၢ်နီၤ, တဂၤတဂၤမ့ၢ်တဲကမၣ်ဒီး အဝဲခီပညီန့ၣ် မၤဒၢၣ်ဘၣ်လိာ်သးဒီး ပတီၢ်တုၤန့ၣ်ဘၣ်လံဧါနီၤ, မၤတလၢစုမၤတလၢခီၣ်ဒီး လၢတၢ်မၤသံမၤဝီပတီၢ်တုၤမၤကွၢ်ဒံးတဂ့ၤ ယအဲၣ်ဒိးတဲမးနီၤ, နသိၣ်သီလိာ်သးသ့ဒံး မၢအီၣ်လိာ်သးခါဆူညါသ့ဒံးမး မၤသကိးတၢ် လဲၤဃုာ်က့ၤသ့ဒံးမး တဘျီဃီဒီး ဟဲရံၤနာ်က့ မၤဂ့ၤမၤဝါ မၤဘျုးမၤဖှိၣ်ဘၣ်ဒးဘီဒီဒူၣ်ယဲလီၤ အတၢ်လဲၤခီဖျိလၢတၢ်ဒုးတၢ်ယၤတကပၤမ့ၢ်ဂ့ၤမ့ၢ်ဧါနီၤ, ယအဲၣ်ဒိးတဲသုးခိၣ်ဒးဘီနာ်က့အိၣ်ဒီးတၢ်သးဆးအံၤလီၤ. ပမ့ၢ်နၢ်ဟူဘၣ်တၢ်ကစီၣ်လၢမ့ၢ်တမုာ်ဘၣ်တပၢၢ်တၢၢ်လၢစုတလၢခီၣ်တလၢဟဲရံၤဖီခိၣ်လံလီၤဒီး မ့ၢ်ဒးဘီတဘိန့ၣ်ဒုး ခါဆူညါအဂီၢ်ဒီး လၢ တၢ်ဖံးတကိးမၤတကိးဖီခိၣ်ဒီးဆိကမိၣ်ဒီး ကျဲဒုးကအံၣ်လီၤဖးဒိၣ်ညါ အဃိသတးဒီး ဟဲရံၤအီၤဒုးန့ၣ် ပမ့ၢ်တဲတတီန့ၣ် အဝဲတမ့ၢ်လၢအအိၣ်လၢကညီကီၢ်တပၤ ယအိၣ်နီၢ်ဆိလၢကီၢ်ကၠီၣ်တဲၣ်လၢယိၤကီၢ်တပၤလၢကီၢ်ဆၢမးနီၤ အဝဲတပလီၢ်သးဘၣ် အဃိန့ၣ် ပှၤဟဲဖီၣ်ညီကါက့ၤက့ၤလီၤန့ၣ် ယအဲၣ်ဒိးတဲမးနီၤ အဃိန့ၣ် တၢ်ကတိၤလၢနတဲလီၤပှၤညီဘျီန့ၣ် နဘၣ်အိၣ်ပလီၢ်သးအံၤလီၤ. အိၣ်ဒီးတၢ်ပလီၢ်ပဒီ ယအဲၣ်ဒိးတဲမ့ၢ်နီၤ, တဘၣ်တတ့လီၤတိၢ်ယံၤဘၣ်နီၤ, နတဲလီၤပှၤညီဘျီ နတအိၣ်ပလီၢ်ပဒီဒီး အဝဲန့ၣ်ဒီး ဘၣ်နးယံၤလီၤ. နာ်က့ယအဲၣ်ဒိးတဲလၢပတီၢ်လၢဒးဘီကမၤသံအီၤဒီး ပတဆၢမုၢ်လၢ်ယံၤဘၣ်မ့ၢ်နီၤ. အဝဲန့ၣ်ယအဲၣ်ဒိးတဲဒ်န့ၣ်မ့ၢ်နီၤ, ဒးဘီက့ၤကိးဒၣ်ဒုးခံဂၤ, ဟဲရံၤဒၣ်တကိးခံဂၤတဲဝဲဒ်နီၤ, ခဲလၢာ် အတကိးတဂၤမ့ၢ်နီၤ, ဒီးအကစၢ်န့ၣ်ခံဂၤအံၤမ့ၢ်နီၤ, မ့မ့ၢ်အမါန့ၣ် တၢ်တက့ၤကိးဘၣ်နီၤ. အဝဲန့ၣ်ပဒိးန့ၢ်ဘၣ်တၢ်ကစီၣ်ဒ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးပကနၣ်ထွဲယၤနီၤ, မ့ၢ်ဒးဘီကပျၢ်ကွံာ်အီၤ, မ့ၢ်ကမၢအီၣ်က့ၤအီၤ, မ့ၢ်ကမၤတကိးဒၣ်ဒီးအီၤဖဲန့ၣ်ဧါ, မ့ၢ်ကမၤဝဲဒ်လဲၣ်ဒ်ပတသ့ၣ်ညါလၢၤဘၣ်မ့ၢ်နီၤ, ခဲခဲဒုးမၤဒၢၣ်ဒီးဖးနးယၤ, နဟူ အဝဲသီၣ်ဘၣ်ယၤဒ်န့ၣ်မ့ၢ်နီၤ. တမံၤမံၤနီၤ ဒီပုၢ်ဝဲၢ် KTLA သ့ၣ်တဖၣ်နီၤ အိၣ်ပလီၢ်ပဒီသးနီၤ, ခဲတၢ်အိၣ်သးတဂ့ၤဘၣ်လၢသုဖီခိၣ်နာ်က့နီၤ ပနၢ်ပၢၢ်လီၤနီၤ. နာ်က့ဒီး ပှၤသးပှၢ်တဲအီသံးသၣ်ဒီးကနၣ်ချံသီၣ်နီၤ. အဝဲန့ၣ်ဒုး ခဲခဲဒုး တၢ်အိၣ်သးဒုးဒ်လဲၣ်ဒုး ပတနၢ်ပၢၢ်ဘၣ်နီၤ. အဝဲန့ၣ် ပမ့ၢ်ကွၢ်လၢ KNLA သုးသ့ၣ်တဖၣ်ဒုး ဟဲသုးဘူးအိၣ်သးကွ့ၢ်ကွ့ၢ်လီၤ လၢသုဟီၣ်ကဝီၤနီၤ. တဲလၢကထီၣ် ဗျူဟာကုန်း ထီၣ်တထီၣ်နီတထံၣ်ဒံးဘၣ် အိၣ်လၢဟးမၤတၢဝဲဒီး drone ဖိတထံၣ်ထံၣ်ထံၣ် ဒီးဒုၣ်ဒါပယီၤဒီး ကကအုးနၢ်ကၠိကျိဖးဒိၣ်နီၤ ကဘီယူၤဒီးဟးခးလီၤတၢ်တ အဃိန့ၣ်ဒီး သုအိၣ်တၢ်ပလီၢ်ပဒီ ယအဲၣ်ဒိးတဲမ့ၢ်နီၤ. ကဘီယူၤန့ၣ် တနံၤညါဟဲစၢ်တၢ်အိၣ်တဝီခံဝီလံနီၤ, ယကပျးသုခဲကလၢတၢ်ဂီၤမူ ယကဖိးလီၤန့ၢ်သုမ့ၢ်နီၤ. အဝဲန့ၣ်ဖုၣ်ကိာ်ဖိ ပကွၢ်တကိးကဒီး တနံၤညါလၢ ခိၣ်နၢ်တံၤသကိးလၢ KTLA သ့ၣ်တဖၣ်မ့ၢ်ဂ့ၤနီၤ ဖုသကိးကျၢၢ်ကစၢ်ဒၣ်ဝဲ လဲၤဟ့ၣ်ဂံၢ်ဘါကဒါထံဖိကီၢ်ဖိကမျၢၢ်နီၤ လဲၤ ကဟုကယာ်ဝဲဖဲတၢ်သံအိၣ်ဒီးမ့ၢ်နီၤ. အဝဲန့ၣ်ဒီး ကဲထီၣ်ဒူဂ့ၤတဲာ်ဘၣ်ခိၣ်နၢ်တဂၤလၢအဲၣ်ထံဖိကီၢ်ဖိကမျၢၢ်ဒီးပာ်ဖျါထီၣ်တၢ်အဲၣ်တၢ်ကွံမ့ၢ်နီၤ. မ့ၢ်ခိၣ်နၢ်အဂုၤအဂၤလၢ ထံဖိကီၢ်ဖိကမျၢၢ်ဘၣ်ဃ့ၢ်မှံဟးဖျိးလၢ ကဟဲဟ့ၣ်ဂံၢ်ဘါဝဲ လၢတၢ်မဲာ်ညါတဘျီဃီဒ်နီၤ ဒ်ပတထံၣ်ကြီကြီမ့ၢ်နီၤ. အဃိန့ၣ် အဲၣ်ဒိးလၢ ခိၣ်နၢ်သူၣ်ဘီၣ်သးစၢ်ခါဆူညါသ့ၣ်တဖၣ် သုကကြၢးကွၢ်လိလၢဖုသကိးကျၢၢ်န့ၣ်ဒၣ် တၢ်အိၣ်မူမ့ၢ်နီၤ. အဝဲန့ၣ်ဒီး ထံဖိကီၢ်ဖိနာ်အံၤနၤလၢကအဲၣ်ဆၢသုလီၤ သုမ့ၢ်အိၣ်မူဒ်န့ၣ်မ့ၢ်နီၤ. အဃိန့ၣ် သူၣ်ထီၣ်သကိးကီၢ်သူလ့ၤဃုဖီဖီ ယအဲၣ်ဒိးတဲမ့ၢ်နီၤ သးဆံးအလီၢ်ဒိၣ်ဘၣ်. မ့မ့ၢ်ခိၣ်ဂီၤ ID ခါဒီး ပှၤဆဲးကျိးလီၤသးကယၢ်လီၤခဲခဲနီၤ. တနီၤနီၤတဒိဘၣ်လံ တနီၤနီၤတဒိဘၣ်ဘၣ်နီၤ. တနီၤအဲၣ်ဒိးဒိဒီဒူၣ်လီၤနီၤ. မ့ၢ်ပနၢ်ပၢၢ်လီၤ. ခဲခဲန့ၣ် စဲးန့ၣ်တအါဒံးဘၣ်နီၤ. စဲးန့ၣ်ဆူအါဒံး ဒီးကသံၣ်ထံနာ်က့န့ၣ် တၢ်တိစၢၤမၤစၢၤလၢ အဝဲ ပှၤကဖျံးထီၣ်ကသံၣ်ထံနာ်က့ တဘၣ်ဂီၢ် ပကတဲလၢကျိၣ်စ့နာ်က့ တဘၣ်ဂီၢ်ဒံးဘၣ်နီၤ. အိၣ်ခိးကယီယီနီၤ သုကန့ၢ်ဘၣ်လီၤနီၤ. ဒူခီခီ အဝဲဒၣ် ပကတဲလၢဖျံးထီၣ်ခီခီ ကသံၣ်ထံလၢာ်ခီခီ အိၣ်ခိးခီခီဝံၤလီၤနီၤ မၤတဘၣ်နီၤ. စဲးနာ်က့ဒီး ကပှ့ၤအါထီၣ်ကွ့ၢ်ကွ့ၢ်လီၤနီၤ. ခါဆူညါတၢ်လီၢ်ဒီး လၢသုးက့လွံၢ်မ့ၢ်ဂ့ၤ လၢသုးက့ဃုအသုးက့လၢကီတီၤဒဲးမ့ၢ်နီၤ အဝဲကဆီလီၤသးဝးဝးလီၤနီၤ. ဘၣ်ဆၣ်န့ၣ် ကဘၣ်လဲၤဆိကယီကယီမ့ၢ်နီၤ ဖဲဒိသ့ဘၣ်စၢၤတကျးဒိဘၣ်စၢၤ ဒိတဝံၤဒံးဘၣ်ကျးဒီး အိၣ်ခိးဘၣ်စၢၤကယီယီနီၤ မၤနီၣ်မၤဃါဘၣ်စၢၤ သုမံၤသုသၣ်တီၣ်ထီၣ်ဘၣ်စၢၤနီၤ. ခဲကလၢန့ၣ်လီၤ. ဘၣ်မနုၤလၢပှၤမၤတၢ်ဖိန့ၣ် ခဲအိၣ်စှၤဂၤဒံးနီၤ လၢ ပှၤကဒိတၢ်ဂီၤန့ၣ် အိၣ်အါလံမ့ၢ်နီၤ. အဃိန့ၣ်ဒီး အဝဲတၢ်နကဒိတၢ်ဂီၤ နကတ့နီၣ်မၤညီတၢ်ဂီၤဒီး ကဘၣ်မ့ၢ်ပှၤလၢကူၣ်ဘၣ်ကူၣ်သ့ ပှၤလၢသ့ computer ပှၤလၢနၢ်ပၢၢ် computer အဝဲအဂ့ၢ်အကျိၤအံၤမ့ၢ်နီၤ. အဃိန့ၣ် ပှၤမုၢ်ဆ့ၣ်မုၢ်ဂီၤဒီးကတ့ဘၣ် ကလဲၤကဲပှၤလၢဒိတၢ်ကဘှီန့ၢ်သုတၢ်ဂီၤဒီး မၤတဘၣ်ဝဲအိၣ်က့ၤမ့ၢ်နီၤ. အဃိန့ၣ်ဒီးပှၤလၢ ကဟ့ၣ်လီၤသးမ့ၢ်ဂ့ၤန့ၣ် ပှၤလၢအသ့ computer တၢ်သ့တၢ်ဘၣ်သ့ၣ်တဖၣ်ဒီး ပဘၣ်ဃုယ့ၤ. အဃိန့ၣ်တနီၤနီၤဒုဒီးဟ့ၣ်လီၤသးကအိၣ်လံ ဒီးတၢ်ဖိတၢ်လံၤနာ်က့အိၣ်စှၤဂၤဒံးက့ၤ. အဃိန့ၣ်ဒီး ခိးကယီယီနီၤ ဆိကမိၣ်သုကန့ၢ်ဘၣ်ခါဆူညါန့ၣ် န့ၢ်ကွ့ၢ်ကွ့ၢ်လီၤမ့ၢ်နီၤ. အဝဲန့ၣ်သုဘၣ်လိာ်ကိၢ်ဘၣ်နီၤ ယအဲၣ်ဒိးတဲမ့ၢ်နီၤ မ့ၢ်တၢ်လၢအဂ့ၤတခါလၢသုဂီၢ်လီၤနီၤ. တဲဒၣ်မ့ၢ်တၢ်ချံဖျၢၣ်သးဒီး Okay ဒီပုၢ်ဒီဝဲၢ်သ့ၣ်တဖၣ်အိၣ်ဆူၣ်အိၣ်ချ့ကိးဂၤဒဲးနီၤ. အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဘါသုထဲန့ၣ်လီၤနီၤ. သးဆံးသးဟးဂီၤလီၤဒိၣ်ဘၣ်နီၤ. လၢကီၢ်သူလ့ၤအဒံးခးဒီးသုကန့ၢ်ဘၣ်ကိးဂၤဒဲးလီၤနီၤ. ကလဲၤဝဲဒၣ်ကယီကယီတဆီဘၣ်တဆီမ့ၢ်နီၤ. တနီၤနီၤကန့ၢ်လံ တနီၤနီၤတန့ၢ်ဒံးဘၣ်ဒီး ခိးဘၣ်ကယီယီ ယအဲၣ်ဒိးတဲမ့ၢ်နီၤ. တၢ်ဖိတၢ်လံၤကၢ်တဲသုန့ၣ် တၢ်ပီးတၢ်လီ computer printer နာ်က့တယၢဒံးဘၣ်. ဒီးပှၤမၤတၢ်ဖိနာ်က့အိၣ်စှၤဂၤဒံးက့ၤလီၤနီၤ. ဒီးကသံၣ်ထံနာ်က့န့ၣ် တယၢကီးထံၣ်ဒဲးက့ၤဘၣ်. အဃိန့ၣ် ပကလဲၤကယီကယီ ယအဲၣ်ဒိးတဲနီၤ. လီၢ်အံၤလီၢ်ဘူးနီၤ မၤကယီယီ တီၣ်ထီၣ်ဂၤကဲသုမံၤဒီး ခဲကသုကန့ၢ်ဘၣ်လီၤ ယအဲၣ်ဒိးတဲမ့ၢ်နီၤ. အဃိန့ၣ် သးဆံးနီတဂၤတဂ့ၤနီၤ. သ့ၣ်နီၣ်အဝဲသုလၢတၢ်ထုကဖၣ်ခဲလၢာ်လီၤနီၤ. ပလီၢ်သး ကၢ်ယတဲသုနီၤ လၢဟံၣ်ခိၣ်လၢထးဝါသ့ၣ်တဖၣ်လၢသုအိၣ်လၢကညီကီၢ်ပူၤ ကီၢ်သူလ့ၤသ့ၣ်တဖၣ်န့ၣ် ဒုးတၢ်ယၤမ့ၢ်အိၣ်ထီၣ်မ့ၢ် ကဘီယူၤမ့ၢ်ဟဲန့ၣ် သုတဘၣ်အိၣ်လၢအပူၤလၢအခီၣ်ထံးအဝဲလၢအကပၤတဂ့ၤမ့ၢ် အိၣ်မ့ၢ်ယံၤမ့ၢ်နီၤ. အဝဲန့ၣ်ဒီး ဆဲးကပြံဘၣ်ကဝၤနီၢ်ကဘီယူၤကစၢ်န့ၣ် ကခးနါစိၤတၢ်ဒ်န့ၣ်နီၤ. အဃိန့ၣ် ပာ်သူၣ်ပာ်သးပလီၢ်သးခဲလၢာ်မ့ၢ်နီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ခဲလၢာ်နၤလၢဂ့ၤနီၤ. ပအိၣ်မုာ်နၤယီၤလံ. ယတဲဒၣ်ယအဲၣ်ဒိးမံတၢ်လံအဃိန့ၣ် မ်ယွၤဆိၣ်ဂ့ၤသုခဲလၢာ်နီၤ. အဲၣ်သုကိးဂၤဒဲးလီၤ. Bye bye.